ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးစိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဂၤဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤအဃိဒီး စံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤအံၤတကတီၢ်အံၤ အဝဲတၢ်ဂ့ၢ်လၢပကဒုးနၢ်ဟူသု ဒီးတၢ်လၢပကတဲပၠးသုန့ၣ် အဝဲဘၣ်ဃးဒီးလၢ လ့ၣ်ဂီၢ်နီၤ ဒီးတုၤလၢ social media န့ၣ်နီၤ ခီဖျိလၢ ဖါစတံနီၤ အဝဲ DKBA တၢ်ဘၣ်ဘျုးအကရၢ အသုးရိၣ်မဲခိၣ်ကျၢၢ် ဖါစတံ အဝဲတူၢ်လိာ်ဝဲဒၣ်ပယီၤပှၤ 500 ဂၤ လၢကဟံးန့ၢ်ဝဲဒၣ်လီၢ်ကဝီၤတၢ်ဒိၣ်စိဒိၣ်ကမီၤအဃိန့ၣ်နီၤ အဝဲတကတီၢ်ညါန့ၣ်ဒီး ကမျၢၢ်တဖၣ်န့ၣ်ဒီး အိၣ်ဒီးတၢ်ဘၣ်ပျံၤဘၣ်ဖုး ကမျၢၢ်တဖၣ်န့ၣ်ဒီး တၢ်ကီတၢ်ခဲဘၣ်ဝဲသ့ၣ်အကလုာ်ကလုာ်မ့ၢ်မ့ၢ်လီၤ. ဘၣ်မနုၤလဲၣ် လီၢ်ကဝီၤလၢအိၣ်ဘူး သဝီလၢအိၣ်ဘူးဖဲန့ၣ်သ့ၣ်တဖၣ်န့ၣ်ဒီး တၢ်ပျံၤတၢ်ဖုးလီၤဒီးအဝဲသ့ၣ်လံ. ပယီၤသ့ၣ်တဖၣ်န့ၣ်ဒီး ဆီလီၤစ့ၢ်ကီးကျိဖးဒိၣ် ဝးတရံး ယဲၢ်ခိၣ် 128, 81, 89 အဝဲဆီလီၤဝဲဒၣ်ကျိဖးဒိၣ်ဝးဝးဒ်သိးဒီး အဝဲတၢ်ဒုးမ့ၢ်ကဲထီၣ်သးဒီး အဝဲသ့ၣ်ဒီး အဝဲသ့ၣ်ကခးလီၤနါစိၤဒၣ်လၢ သဝီပူၤအဃိန့ၣ်နီၤ အဝဲတကတီၢ်ညါအံၤ ဘၣ်ဃးလၢ social media မ့ၢ်ဂ့ၤ လ့ၣ်ဂီၢ်မ့ၢ်ဂ့ၤနီၤ အဝဲသဝီ ဒီးသဝီလၢကပိာ်ပာ်သ့ၣ်တဖၣ်န့ၣ် တၢ်ပျံၤတၢ်ဖုးလီၤဒီးလံ. မ့မ့ၢ်လၢ social media တကပၤန့ၣ်နီၤ အဝဲန့ၣ်ဒီးသဝီသ့ၣ်တဖၣ် သဝီဖိသ့ၣ်တဖၣ်န့ၣ်ဒီး စံးဝဲဒၣ်လၢာ်ကၠီလံ. ပှၤလၢအအိၣ်တ့ၢ်သ့ၣ်တဖၣ်မ့ၢ်ဒၣ်ပှၤဆါအီၣ်ဆဲးဖိလီၤ. အဝဲသ့ၣ်ဆါအီၣ်ဆဲးန့ၣ်ဒီး ခီဖျိလၢတၢ်ဖိတၢ်လံၤအိၣ်အါတလၢအဃိဒီး အဝဲသ့ၣ်အိၣ်ခိးဝဲ ဘၣ်မနုၤလဲၣ် မ့ၢ်တအိၣ်ခိးဘၣ်န့ၣ်နီၤ တၢ်ဟုၣ်တၢ်ဘျးလၢမ့ၢ်ဝဲဒၣ်ပယီၤသ့ၣ်တဖၣ်န့ၣ် ကနုာ်လီၤအီၣ်ဟုၣ်လၢအဝဲသ့ၣ်တၢ်ဖိတၢ်လံၤ ဒီးတနီၤကျါန့ၣ်ဒီး လဲၤမံဝဲဒၣ်လၢသီခါဖၠါ လဲၤကၠီထီၣ်တၢ်အီၣ်တၢ်အီ ဒီးအါဒၣ်တက့ၢ်န့ၣ်ဒီး ပှၤသ့ၣ်တဖၣ်န့ၣ် အဝဲသ့ၣ် လဲၤအိၣ်ဝဲဒၣ်လၢယိၤကီၢ်တကပၤလီၤမ့ၢ်နီၤ. ဒီးပမ့ၢ်ကွၢ်ကဒါက့ၤ ဖါစတံ တချုးလၢ အဝဲ အကဆှၢထီၣ်ဝဲဒၣ်ဘၣ်ဃးဒီးလၢ ပယီၤလၢ အဟီၣ်ကဝီၤပူၤနီၤ လၢမ့ၢ် social media ဒီးလ့ၣ်ဂီၢ် ဘၣ်မနုၤလဲၣ် ဖဲ social media ဒီးလ့ၣ်ဂီၢ်န့ၣ်နီၤ အဝဲဖါစတံအတၢ်လီၢ်တၢ်ကျဲအသုးဝဲၤလီၢ်ခိၣ်သ့ၣ်အိၣ်ဖဲန့ၣ်အဃိန့ၣ်နီၤ ဒီး အဝဲ ဖါစတံန့ၣ်ဒီး သုးမုၢ်ဒိၣ်သ့ၣ်တဖၣ်န့ၣ် သ့ၣ်ညါထွဲန့ၢ် ပယီၤအတၢ်အိၣ်သး ပယီၤကဟဲထီၣ်ဝဲန့ၣ် အဝဲသ့ၣ်ချုးန့ၢ်ဝဲ သ့ၣ်ညါန့ၢ်ဝဲဒၣ်အဃိန့ၣ်နီၤ ဒီးသုးခိၣ်ဒးဘီ ဒီးသုးမုၢ်သံၣ်ဘိသ့ၣ်တဖၣ်န့ၣ်ဒီး အဲၣ်ဒိးလဲၤဆီလီၤပာ်လီၤဝဲဒၣ် အသုးကျိၤသ့ၣ်တဖၣ်လၢဖါစတံအိၣ်တၢ်လီၢ် ဘၣ်ဆၣ်ဒီးနီၤ ဖါစတံန့ၣ်ဒီးတဟ့ၣ်အီၤတၢ်ပျဲဘၣ်. ဖါစတံတဲဝဲဒၣ်ဒ်လဲၣ်နီၤ ဖါစတံတဲဝဲဒၣ်နီၤ သးဟီၣ်ကဝီၤပူၤန့ၣ်နီၤ သးတအဲၣ်ဒိးလၢတၢ်ဒုးတၢ်ယၤအိၣ်ဘၣ်. အဃိန့ၣ်ဒီး အဝဲလၢကညီဖိကဒဲကဒဲန့ၣ်ဒီး တၢ်နၢ်ပၢၢ်လိာ်သးဖီခိၣ်ဒီးသုးခိၣ်ဒးဘီဒီးအခ့အပှၤသ့ၣ်တဖၣ်န့ၣ် တလဲၤဆီလီၤအသးဘၣ်. အဝဲအံၤ ပသ့ၣ်ညါနီၤ ပျီပျီဆှဲဆှဲဖိလၢဖါစတံန့ၣ်ဒီး အဝဲမၤန့ၢ်ဝဲပယီၤတၢ်မၤလီၤ. ပယီၤန့ၣ်ဒီးအဝဲအိၣ်ဒီးတၢ်ရဲၣ်တၢ်ကျဲၤဒိၣ်ဒိၣ်မုၢ်မုၢ်လၢကဟံးန့ၢ်ဝဲဒၣ်ဟီၣ်ကဝီၤတၢ်စိတၢ်ကမီၤ ဒီးအဝဲသ့ၣ် ကဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢလၢအသုးမုၢ်သံၣ်ဘိသ့ၣ်တဖၣ်လၢကထီၣ်ဟံးန့ၢ်ဝဲဒၣ် သ့ၣ်ဘီဘိအသုးကလၢၤန့ၣ်လီၤ. ဒီးလၢတၢ်ဂ့ၢ်ဝဲန့ၣ်အဃိ နီၤ ဖါစတံ အဝဲ ဟံးန့ၢ်ဝဲဒၣ်တၢ်ခွဲးတၢ်ယာ် လၢ အဝဲဆှၢထီၣ်ဝဲဒၣ်ပယီၤအဂၤ 500 ဒီး ဘၣ်မနုၤလဲၣ် အဝဲန့ၣ်ဒီး ခီဖျိလၢအီၣ်ဘၣ်မ့ၢ်အီၤလဲၣ်အကျိၣ်စ့အဃိန့ၣ်နီၤ ဘၣ်မၤတၢ်ဒ်မ့ၢ်အီၤလဲၣ်တၢ်ဖံးတၢ်မၤအသိး သုးမုၢ်ဒိၣ်သုးခိၣ်ဒးဘီဒီးခ့ပှၤမ့ၢ်သ့ၣ်ညါချုးဝဲ တၢ်လၢပယီၤကဟဲထီၣ်ဝဲတၢ်လီၢ်ဖဲလဲၣ်ဖဲလဲၣ်သနာ်က့န့ၣ်နီၤ အဝဲခီဖျိလၢဖါစတံ တဲအီၤလၢ သးတၢ်လီၢ်တၢ်ကျဲန့ၣ်နီၤ သးတအဲၣ်ဒိးလၢတၢ်ဒုးတၢ်ယၤအိၣ်ဘၣ်. အဝဲအံၤန့ၣ်ဒီး သုးခိၣ်ဒးဘီနီၤ အဝဲမ့ၢ်ပှၤတဂၤလၢသူၣ်ဂ့ၤသးဝါလီၤ. တအဲၣ်ဒိးဝဲဒၣ်လၢကညီဖိကဒဲကဒဲန့ၣ်ဒီး အိၣ်ဒီးတၢ်ဒုးတၢ်ယၤဘၣ်အဃိန့ၣ်နီၤ အဝဲတလဲၤလီၤဂုာ်ဆူၣ်ဖျိးဆူၣ်ဒီးဆီလီၤအခ့အပှၤဖဲန့ၣ်ဘၣ်. ဒီးလၢတဆီလီၤဘၣ်ဖီခိၣ်န့ၣ်ဒီး ဖါစတံတၢ်ဖံးတၢ်မၤသ့ၣ်တဖၣ်န့ၣ်ဒီး တကတီၢ်အံၤ ဟ့ၣ်က့ၤဝဲဒၣ်ကမျၢၢ်ထံဖိကီၢ်ဖိ သဝီလၢအိၣ်ဘူးဝဲဒၣ်ဒီး social media မ့ၢ်ဂ့ၤ လ့ၣ်ဂီၢ်မ့ၢ်ဂ့ၤနီၤ ဝဲ တကတီၢ်န့ၣ်ဒီးတၢ်ကီတၢ်ခဲဘၣ်အဝဲသ့ၣ်ဒိၣ်ဒိၣ်မုၢ်မုၢ်လံ အိၣ်လၢဟံၣ်လၢဃီလၢဒူသဝီတဘူၣ်လၢၤဘၣ်. ဘၣ်ဃ့ၢ်ပဒ့ၣ်ဟးဆှဲးဝဲအသး ဒ်သိးဒီး အဝဲသ့ၣ် သုတဘၣ်သံဒီးပယီၤကျိဖးဒိၣ်လၢၤတဂ့ၤ. ဘၣ်မနုၤလဲၣ်တကတီၢ်ညါန့ၣ်ဒီး ပယီၤသ့ၣ်တဖၣ်န့ၣ် ဆီလီၤဝဲဒၣ်ကျိဖးဒိၣ်ဝးတရံးလီၤ. ဒီးတၢ်ဒုးတၢ်ယၤမ့ၢ်အိၣ်ထီၣ် ဒီးအဝဲသ့ၣ်တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးမ့ၢ်အိၣ်ထီၣ်န့ၣ် အဝဲသ့ၣ်ကခးလီၤဝဲဒၣ်ကျိဖးဒိၣ်နါစိၤလၢသဝီပူၤလီၤ. ကခးလၢသုးမုၢ်ဒိၣ်န့ၣ်ဒီးဃုဝဲတဘၣ်ဘၣ်. ဒီးဖါစတံန့ၣ် သုသ့ၣ်ညါန့ၢ်အီၤလီၤ. ဒီးပတဲမးမးလီၤ. ဘၣ်ဆၣ်ဒီးနီၤ အဝဲပကဘၣ်ဆဲးတဲဒံး မ့ၢ်ခီဖျိလၢတၢ်ကစီၣ်ဟဲလီၤဝဲဒၣ် ဒီးတၢ်ကစီၣ်န့ၣ် အဝဲတမ့ၢ်လၢတၢ်တဲမုာ်နၢ်ဘၣ်နီၤ, အဝဲဟံးန့ၢ်ဝဲဒၣ်လၢ Radio Karen တၢ်ကစီၣ်ပာ်ဖျါထီၣ်ဝဲ ဘၣ်ဃးဒီးလၢ social media ဒီးလ့ဂီၤန့ၣ်နီၤ ခီဖျိလၢ ဖါစတံ နီၤ ဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢ ဟ့ၣ်ဝဲဒၣ်ပယီၤတၢ်ပျဲ လၢကဟဲအိၣ်ဆိးဝဲဒၣ်လၢအလီၢ်ကျဲ ဒီးအဝဲသ့ၣ်ကဟံးန့ၢ်ဝဲဒၣ်သုးက့ဃု အဲၣ်ဒိးကဟဲက့ၤဒိၣ်စိဝဲဒၣ်လၢသုးက့ဃုတၢ်ပၢအဟီၣ်ကဝီၤပူၤအဃိန့ၣ်နီၤ တကတီၢ်အံၤ ပယီၤသ့ၣ်တဖၣ်န့ၣ် အိၣ်ဝးတရံးဝဲဒၣ်တၢ်လီၢ်ဖဲဖဲန့ၣ် လၢမ့ၢ်ဝဲဒၣ် social media မ့ၢ်ဂ့ၤ လ့ဂီၤမ့ၢ်ဂ့ၤ ပယီၤအဂၤ 500 အဝဲန့ၣ်ဒီးပသ့ၣ်ညါလီၤ တကတီၢ်ညါန့ၣ်ဒီး တၢ်ဒုးတၢ်ယၤန့ၣ်ဒီးတဆံးတက့ၢ်အိၣ်ထီၣ်ဝဲဒၣ်လံ နီၤ ဒီးလၢပယီၤအိၣ်ထီၣ်ဝဲဒၣ်လၢ social media ဒီးလ့ဂီၤ တကတီၢ်န့ၣ်ဒီးပယီၤသ့ၣ်တဖၣ်န့ၣ်ဒီး ဟးနုာ်လီၤသမံသမိးတၢ် ပ့ၤမုၢ်ပ့ၤကျဲသ့ၣ်တဖၣ် ဒီးတကတီၢ်ညါကမျၢၢ်သ့ၣ်တဖၣ်န့ၣ်ဒီး အဝဲသ့ၣ်ကဆါတၢ်စ့ၢ်ကီး ပှၤလဲၤပှ့ၤတၢ်တအိၣ်နီတဂၤလၢၤဘၣ်. ဘၣ်မနုၤလၢပှၤသ့ၣ်ညါတၢ်လၢပယီၤဆီလီၤကျိဖးဒိၣ်လံအဃိန့ၣ်နီၤ ကမျၢၢ်သ့ၣ်တဖၣ်န့ၣ် ဃ့ပူၤဖျဲးပဒ့ၣ်ဟးဆှဲးက့ၤသး အဝဲသ့ၣ်န့ၣ်သ့ၣ်ညါဝဲဒၣ် လီၤတံၢ်လီၤဆဲးလၢပယီၤသ့ၣ်တဖၣ်န့ၣ် ကခးလီၤနါစိၤဝဲဒၣ်ကျိဖးဒိၣ်လၢသဝီပူၤ လၢပှၤကညီဖိ အိၣ်ဆိးဝဲတၢ်လီၢ်တၢ်ကျဲန့ၣ်လီၤ. ဒီးသဝီဖိတဂၤပာ်ဖျါထီၣ်စ့ၢ်ကီးလၢအပူၤကွံာ် အဝဲသ့ၣ်အိၣ်ဒီးတၢ်ခွဲးတၢ်ယာ်လၢ ဟးထီၣ်ဟးလီၤတကတီၢ်ညါန့ၣ်ဒီး ခီဖျိလၢပယီၤ ဒိၣ်စိ ပယီၤသ့ၣ်တဖၣ်န့ၣ် အိၣ်အါတလၢဝဲဒၣ်လၢ social media လ့ဂီၤအဃိန့ၣ် အဝဲသ့ၣ်နီၤ တၢ်ခွဲးတၢ်ယာ်တအိၣ်လၢကလဲၤတုၤဝဲဒၣ်တၢ်လီၢ်လၢအဆၢတုၤလၢၤဘၣ်. လဲၤဝဲဒၣ်န့ၣ်တကုာ်တကျီ ဒီးအဝဲသ့ၣ်နီၤ ကဘၣ်အိၣ်မူဒ်ပယီၤအတၢ်ပၢတၢ်ဆှၢ ပယီၤအတၢ်ကလုၢ်ဖီလာ်အသိးလီၤ. အဝဲသ့ၣ်န့ၣ်ဒီး မ့ၢ်အဲၣ်ဒိးလဲၤတၢ်လီၢ်ထဲလဲၣ်ထဲလဲၣ်သနာ်က့န့ၣ် တၢ်ခွဲးတၢ်ယာ်လၢအဝဲသ့ၣ်အဂီၢ်တအိၣ်လၢၤဘၣ်. တကတီၢ်ညါအံၤန့ၣ်ဒီး အဝဲသ့ၣ်န့ၣ်ဒီး အါတက့ၢ် သုးဃီၤက့ၤအသးဆူယိၤကီၢ် လဲၤအိၣ်ဝဲဒၣ် လဲၤအိၣ်ကဒုက့ၤဝဲဒၣ်လၢယိၤကီၢ် ဒ်သိးဒီးအဝဲသ့ၣ် ပယီၤမ့ၢ်ခးလီၤကျိဖးဒိၣ်ဒီး သုတဘၣ်အသံအဝဲသ့ၣ်လၢၤတဂ့ၤ. ဒီးအဝဲအံၤ ခီဖျိလၢဖါစတံအတၢ်ဖံးတၢ်မၤအဃိန့ၣ်ဒီး ကမျၢၢ်သ့ၣ်တဖၣ်န့ၣ်ဒီး ဘၣ်ကွၢ်ဆၢၣ်မဲာ်တၢ်ဒ့ယဲၢ်ဒီးဒ့နးထီၣ်ရူၢ်လီၤ. ဒီးအဝဲအံၤ ပဝဲကညီဖိသ့ၣ်တဖၣ် ပကြၢးသ့ၣ်ညါပာ်သူၣ်ပာ်သး ဘၣ်ဃးဒီးလၢဖါစတံအတၢ်ဖံးတၢ်မၤသ့ၣ်တဖၣ် တမ့ၢ်တၢ်တခါလၢ အကဲထီၣ်ဝဲဒၣ်တၢ်လီၤမံသူၣ်မံသးလၢပပှၤကညီဖိအဖီခိၣ်ဘၣ်. လၢဖါစတံတၢ်ဖံးတၢ်မၤအဃိန့ၣ်ဒီး ကမျၢၢ် ဖိဒံဖိသၣ်သူၣ်က့သးပှၢ်သ့ၣ်တဖၣ်န့ၣ်ဒီး ဃ့ၢ်မ့ၢ်တကဲဟးမ့ၢ်တကဲသနာ်က့န့ၣ်ဒီး ဒ်သိးဒီးအဝဲသ့ၣ် သုတဘၣ်သံဒီးပယီၤကျိဖးဒိၣ်တဂ့ၤအဂီၢ်န့ၣ်ဒီး ကဘၣ်သုးန့ၢ်ဆူၣ်အသး ကဘၣ်ပဒ့ၣ်ဟးဆှဲးက့ၤန့ၢ်ဆူၣ်အသး ဒီးအဝဲသ့ၣ်ဟံၣ်ဃီတၢ်အိၣ်တၢ်ဆိးလီၤလၢပာ်တ့ၢ်ဝဲတမုာ်သနာ်က့န့ၣ်ဒီး ဘၣ်ပာ်တ့ၢ်က့ၤဝဲလၢ ဖါစတံအတၢ်ဖံးတၢ်မၤအဃိလီၤ. တနီၤကျါအိၣ်ဒီးဟံၣ်ဒိၣ်ကျိသွါ, တနီၤကျါအိၣ်ဒီး စံလီၤကျီပနၢ် အိၣ်ဒီဒူၣ်ဒီဂီၢ်သနာ်က့ တကတီၢ်ညါ အဝဲသ့ၣ်တွံၢ်ဝဲဒၣ်တန့ၢ်ဘၣ်. အဝဲသ့ၣ်န့ၣ်ဒီး ဘၣ်ပြၢတ့ၢ်ကွံာ်တၢ်ခဲလၢာ်, ဒီး အဝဲအံၤပှၤလၢအအိၣ်တ့ၢ်သ့ၣ်တဖၣ်န့ၣ် မ့ၢ်ဒၣ်ဒီးလၢပှၤလၢအဆါအီၣ်တၢ်ဆဲးဖိသ့ၣ်တဖၣ်, အဝဲအံၤဘၣ်ဃးဒီးလၢတၢ်ကစီၣ်ပာ်ဖျါထီၣ်ဝဲ ဘၣ်ဃးဒီးလၢဖါစတံ အဝဲတၢ်ဖံးတၢ်မၤ ဒီးအဝဲအတၢ်တိစၢၤမၤစၢၤဝဲဒၣ်ပယီၤကလုာ်ဒိၣ်စိ သုးကီၣ်ကးတဖုလၢအပၢဆူၣ်ပၢစိးတၢ်, ခီဖျိလၢအဝဲန့ၣ်ဒီးအီၣ်ဘၣ်မ့ၤအီၤလဲၤကျိၣ်စ့အဃိန့ၣ် ကဘၣ်မၤတၢ်ဒ်မ့ၤအီၤလဲၤတဲဝဲအသိးလီၤ. ဒီးအဝဲန့ၣ်ပသ့ၣ်ညါနၤပျီပျီဆှဲဆှဲဖိလၢ ဖါစတံန့ၣ်ဒီး အခ့အပှၤတနီၤကျါ အဝဲသ့ၣ်န့ၣ်ဒီးဟူးဂဲၤဃုာ်ဝဲဒၣ်လၢပယီၤကျါစ့ၢ်ကီး, ဒီး BGF စ့ၢ်ကီး ဘၣ်တၢ်ဆှၢထီၣ်စ့ၢ်ကီးအဝဲသ့ၣ်လၢသုးက့ဃု, ဒ်သိးဒီးအဝဲသ့ၣ် ကလဲၤပာ်တ့ၢ်က့ၤဝဲဒၣ်အသွၣ်ခိၣ်လၢတၢ်လီၢ်ဖဲဖဲန့ၣ်, ဒီးအဝဲဟီဒုး ပသ့ၣ်ညါလီၤ ခါဆူမဲာ်ညါဒုး ကဘၣ်ပှဲၤသီလၢတၢ်ဒုးကဟဲက့ၤဆူၣ်ထီၣ်ကဒါလဲၣ်ဒုး ပတဲလီၤတံၢ်တသ့ဘၣ်. နာ်က့သပှၢ်ကတၢၢ်ဒုး ပသမၢလီၤတအိၣ်ဘၣ်. ဘၣ်မနုၤပယီၤသ့ၣ်တဖၣ်န့ၣ်အီၤဒုး အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤဒိၣ်ဒိၣ်မုၢ်မုၢ်, အဝဲသ့ၣ်အိၣ်ဒီးတၢ်ပာ်လီၤသး ကျဲမုၢ်ဆူအခိၣ်အနၢ်သ့ၣ်တဖၣ်ဟ့ၣ်လီၤအီၤတၢ်ကလုၢ်လၢ ကဘၣ်ထီၣ်မၤန့ၢ်ဝဲဒၣ်သ့ၣ်ဘီဘိအသုးကလၢၤ, ဒီးအဝဲသ့ၣ်တကတီၢ်ညါန့ၣ် ဆှၢအါထီၣ်အသုးမုၢ်သံၣ်ဘိသ့ၣ်တဖၣ်န့ၣ် ကိးမုၢ်နံၤဒဲး, အဃိန့ၣ်အီၤဒုး အဝဲအံၤ အဝဲဖါစတံနီၤ မ့ၢ်ဟ့ၣ်ဝဲဒၣ်သုးခိၣ်ဒးဝီတၢ်ပျဲလၢလဲၤဟူးဂဲၤဝဲဒၣ်လၢ ဖါစတံတၢ်လီၢ်ကဝီၤပူၤန့ၣ်နီၤ အဝဲတၢ်တကဲထီၣ်သးဒီးကမျၢၢ်ထံဖိကီၢ်ဖိသ့ၣ်တဖၣ်ဒံးဘၣ်. ခီဖျိလၢဖါစတံန့ၣ်ဒီး အဝဲ ဘၣ်မၤတၢ်ဒ်မ့ၢ်အီၤလဲၣ်တဲဝဲအသိးန့ၣ်နီၤ အဃိန့ၣ်ဒီး အဝဲတဟ့ၣ်ဝဲဒၣ်သုးခိၣ်ဒးဘီသ့ၣ်တဖၣ် ဒီးသုးမုၢ်သံၣ်ဘိသ့ၣ်တဖၣ်ကလဲၤဆီလီၤဟူးဂဲၤလၢအဝဲသ့ၣ်လီၢ်ကျဲဘၣ်. ဒီးလၢတၢ်ဂ့ၢ်ဝဲန့ၣ်အဃိ ပယီၤသ့ၣ်တဖၣ်န့ၣ်ဒီး ဟဲထီၣ်တုၤဝဲဒၣ်လၢအဂၤ 500 လံနီၤ. အဝဲအီၤဒုး ကမျၢၢ်သ့ၣ်တဖၣ်န့ၣ်အီၤဒုး တၢ်ကီတၢ်ခဲပိာ်ထွဲထီၣ်ခံလံ လၢတၢ်အီၣ်တၢ်အီမ့ၢ်ဂ့ၤ တၢ်အိၣ်တၢ်ဆိးမ့ၢ်ဂ့ၤ, ဒီးတကတီၢ်ညါအံၤ တၢ်ကစူၤဒံးတဆံးတက့ၢ်ဧါ, ဘၣ်မနုၤလါအီကူးပူၤတယံာ်ဒံးဘၣ်. အဃိန့ၣ် အဝဲအီၤဒုး ကမ့ၢ်တၢ်တခါလၢဟ့ၣ်က့ၤဝဲဒၣ်ကမျၢၢ်တၢ်သူၣ်တမုာ်သးတမုာ် တၢ်သူၣ်ဘၣ်ဒိသးဘၣ်ဒိ ခီဖျိလၢဖါစတံအတၢ်ဖံးတၢ်မၤအဃိန့ၣ်လီၤ. ဒီးခီဖျိလၢအဝဲန့ၣ်ဒီးတိစၢၤမၤစၢၤပယီၤ ဆှၢထီၣ်ဝဲဒၣ်ပယီၤ ပာ်ခူသူၣ်ပယီၤ, ဒီးဒုးအိၣ်ပယီၤလၢအဝဲသ့ၣ်တၢ်လီၢ်တၢ်ကျဲတကးဘၣ်မဲာ်ညါ ဟ့ၣ်ကူၣ်ဟ့ၣ်ဖးဝဲဒၣ်ပယီၤ, ဒီးပယီၤတကတီၢ်ညါန့ၣ် သုးမီၤစိရိၤနီၤ, တမ့ၢ်လၢပယီၤလၢအဝဲသ့ၣ်ပၢၢ်ဆၢဝဲဒၣ်သုးကီၣ်ကးတဖုဘၣ်နီၤ, အဝဲပယီၤသုးမီၤစိရိၤ သုးကီၣ်ကးလၢအပၢဆူၣ်ပၢစိးတၢ်တဖုန့ၣ် တကတီၢ်အံၤစ့ၢ်ကီး အဝဲသ့ၣ်ဆီလီၤဝဲဒၣ်ကျိဖးဒိၣ်ဝးတရံးအဃိန့ၣ်နီၤ, ကမျၢၢ်သ့ၣ်တဖၣ်န့ၣ်ဒီး ပျံၤတၢ်လၢကၠီလံ, ပှၤလၢအ့ၣ်ကျီဆံၣ်ကျီသ့ၣ်တဖၣ်ဒီး အဝဲကလီၤလးလၢဖျီၣ်ခံကတၢၢ်ပူၤကအိၣ်တဘျုးဂၤလံ. အဃိန့ၣ် အဝဲဒုးဘၣ်ဃးဒီးလၢဖါစတံအတၢ်ဖံးတၢ်မၤသ့ၣ်တဖၣ်န့ၣ် မ့ၢ်တၢ်တခါလၢ လီၤသူၣ်ဘၣ်ဒိသးဘၣ်ဒိ လီၤသူၣ်အုးသးအုး လီၤသူၣ်ဆါသးဆါလၢပှၤကညီဖိအကျါဒိၣ်မးန့ၣ်လီၤ. ဒီးယအဲၣ်ဒိးဒုးကနၣ်သုဘၣ်ဃးဒီးလၢအဝဲ Radio Karen အပာ်ဖျါထီၣ်စ့ၢ်ကီးတၢ်ကစီၣ်ဟံးန့ၢ်အတၢ်တကုာ်ဖိ, ဒီးသုမ့ၢ်ကနၣ်ဖဲန့ၣ် သုကသ့ၣ်ညါအါထီၣ်ဘၣ်ဃးဒီးတၢ်လီၢ်တၢ်ကျဲ, ဒီးအဝဲသ့ၣ် အတၢ်လၢအပာ်ဖျါထီၣ်ဝဲသ့ၣ်တဖၣ်ဘၣ်ဃးဒီးလၢ ခီဖျိလၢ ဖါစတံ အတၢ်တိစၢၤမၤစၢၤအဃိန့ၣ် ဒုၣ်ဒါအဂံၢ်ဟဲက့ၤဆူၣ်ထီၣ်ကဒါက့ၤဝဲ, ခီဖျိလၢဖါစတံအတၢ်ဟံးစုနဲၣ်ကျဲအဃိန့ၣ် ဒုၣ်ဒါဟဲဖျိထီၣ်ဝဲလၢအတၢ်လီၢ်, ခီဖျိလၢဖါစတံ အဝဲ အတၢ်ပာ်သူၣ်ပာ်သးအၢသီလၢပှၤကလုာ်ဖီခိၣ်န့ၣ် တကတီၢ်ညါကမျၢၢ်သ့ၣ်တဖၣ်န့ၣ် ဘၣ်ဃ့မှံဟးဖျိးဝဲဒၣ်, ဘၣ်လဲၤအိၣ်ကဒုဝဲဒၣ်လၢယိၤကီၢ်တၢ်လီၢ်တၢ်ကျဲန့ၣ်လီၤ. ခဲအံၤသုကနုာ်လီၤကနၣ်ဘၣ်ဃးဒီးလၢ အဲၣ်ဒိးဒုးကနၣ်သု Radio Karen နီၤ, ခဲအံၤသုနုာ်လီၤကနၣ်နီၤ. လံဂီၤဟီၣ်ကဝီၤ ယွၤသုးဟဲအိၣ်ဆီလီၤသးအဃိ လီၢ်ကဝီၤသဝီဖိဘၣ်သဂၢၢ်ဝဲဒီးတၢ်ကီတၢ်ခဲအဂ့ၢ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢ ဒုးပျၢ်ယၤကီၢ်ရ့ၣ် တီနီၢ်မုၢ်ထီၣ်ဟီၣ်ကဝီၤ သ့ၣ်ဘီဘိကရူၢ် လံဂီၤသဝီကပိာ်ကပၤ ယွၤသုးကီၣ်ကးအပှၤဟဲအိၣ်ဆီလီၤသးအဃိ လီၢ်ကဝီၤသဝီဖိသ့ၣ်တဖၣ်သဂၢၢ်ဘၣ်ဝဲဒီး တၢ်ဟးထီၣ်ဟးလီၤတၢ်ကီတၢ်ခဲဒီး တၢ်လုၢ်အီၣ်နီၢ်ခိသးသမူတၢ်ဂ့ၢ်ကီအဂ့ၢ် လီၢ်ကဝီၤသဝီဖိစံးဝဲဒၣ်န့ၣ်လီၤ. ဒံၣ်မိၣ်ခြ့ၣ်စံၣ်တၢ်ဘၣ်ဘျုးကညီသုးမုၢ်ဒိၣ် DKBA ဝဲၤလီၢ်ခိၣ်သ့ၣ် လံဂီၤဒီးစိၤဆံမံၤဟီၣ်ကဝီၤ ယွၤသုးဟဲအိၣ်ဆီလီၤသးအဃိ တၢ်လဲၤထီၣ်က့ၤလီၤကီထီၣ်ဝဲအဂ့ၢ် စိၤဆံမံၤသဝီဖိလၢတအဲၣ်ဒိးပာ်ဖျါအမံၤတဂၤစံးဝဲဒ်န့ၣ်လီၤ. အဘၣ်ပျံၤဝဲဒၣ် ဒီးလၢညါဒီးဟးဘၣ်လိာ်လးခါဒီးဟးလိာ်လးလီၤဖဲလဲၣ် အခါဟီဒီး ဟးလိာ်လးယဲလဲၣ်နီၤ မ့ၢ်ကဲလဲၣ် လဲၤဖဲသဝီတုၤဖဲလံဝီ ပှၤတအဲၣ်ပလဲၤဘၣ် ပှၤတအဲၣ်လဲၤလီၤဘၣ် ဒ်လဲၣ်ပူၤဒီး ပလဲၤမ့ၢ်ကဒါလၢနီၤ တုၤဖဲဝဲမံၤထး တၢ်န့ၣ်ဒီး သဝီဝဲတဖျၢၣ်လၢဝဲတဖျၢၣ် ပှၤတဒုလဲၤလီၤဘၣ်မး တၢ်ကီတၢ်ခဲဒုးအိၣ်ဝဲယါ တၢ်ဝဲဟဲပှ့ၤဒီးအီၣ်ဒီးတအိၣ်လီၤဒီး ပှၤစံၣ်လၢာ်လံဒီး လၢပှၤကျဲပူၤကျဲပ့ၤကဲပှၤကညီ ကလိာ်ဟးထီၣ်တအိၣ်လီၤမး ပှၤဘၣ်နီၢ်လၢကဟဲပှ့ၤလၢအိၣ်လၢ ဖးအီၣ်တဖၣ်န့ၣ် ကဟဲလီၤဟဲလီၤတသ့ ပှၤကညီဖဲတဖၣ်အီၤဒုးစံၣ်ဒီး ဒ်သိးတၢ်အိၣ်ထၣ်လဲၣ်မနုၤလဲၣ်န့ၣ် မ့ၢ်ပှၤလ့ဝီဒုးစံၣ်လၢာ်လံ ပှၤစိၤစံမံၤန့ၣ် အိၣ်ဒုးအိၣ်တနီၤဒဲး အိၣ်ကိးဟံၣ်အိၣ်ကိးစဲးဒ်သိး ပဆါစဲးတဖၣ်အံၤန့ၣ် ဆဲးကစၢ်န့ၣ်အိၣ်ဒံးမး တၢ်ကသဲၣ်တၢ်ဒုးသဲၣ်တၢ်တသ့အီၤမး တၢ်ဘံၣ်စံအါကဲန့ၣ် အိၣ်ခိးဝဲစဲးတဂၤတဂၤကဲန့ၣ် ဘၣ်ဒီးနီၢ်နီၢ်ဒုး ပှၤလဲၤထီၣ်ပာ်လီၤပှၤပျံၤစုပျံၤစံလၢသီခါဖၠၣ်တနီၤ လဲၤထီၣ်ပာ်ဖှိၣ်ဝဲမး လၢသီခူပူၤသီခါဖၠၣ် ဒ်သိးဃုသူၣ်ဃုသးတစဲးတမှဲၤန့ၣ် မုၢ်မ့ၢ်ဟါဒီးဘၣ်နီၢ်လဲၤထီၣ်မံလၢသီခါဖၠၣ်တနီၤ ဘၣ်နီၢ်က့ၤမံလၢယိၤကီၢ်န့ၣ် တၢ်မၤသးအါတက့ၢ် ပှၤက့ၤမံလၢယိၤကီၢ်လဲၣ် ပှၤအိၣ်တ့ၢ်ဖဲအိၣ်တ့ၢ်ကၢ်လီၤ လၢမုၢ်ဆါဒီးပှၤက့ၤမၤန့ၢ်ဝဲတၢ်ဖိတၢ်လံၤ မုၢ်ဟါလီၤပှၤက့ၤ အိၣ်တ့ၢ်ဟီဒုးအိၣ်တ့ၢ်အါတက့ၢ်စဲးကစၢ်ဒီးမး အိၣ်ခိးဆါစဲးကစၢ်တဖၣ်အိၣ်တ့ၢ် ဆါတၢ်မနုၤဒုး ဆါတၢ်မုာ်လၢၤဘၣ် ပှၤကညီတအိၣ်ဒီး တၢ်ပတဝီဃၢၤဒုး တၢ်ပယီၤအိၣ်လၢာ်လံဒီး ပယီၤအိၣ်ဝးတရံးလီၤဒီး မၤဘၣ် ပတဲတဲတဘၣ်မး. ယွၤသုးလၢဟဲအိၣ်ဆီလီၤသးခဲအံၤသ့ၣ်တဖၣ်န့ၣ် တကီၢ်ခါခဲအံၤ ဖီၣ်သမံသမိးပှၤကညီတအိၣ်ဒံးဘၣ်ဘၣ်ဆၣ် ခီဖျိသဝီဖိဘၣ်ယိၣ်ဝဲဒၣ်လၢတၢ်ဒုးကကဲထီၣ်အဃိ လီၢ်ကဝီၤသဝီဖိတနီၤနီၤန့ၣ် လဲၤဃ့အိၣ်ကဒုဝဲဒၣ်လၢကီၢ်ကၠီၣ်တဲၣ် ဘၣ်လဲၤမံဝဲဒၣ်လၢသီခါဖၠၣ်ဒီး စိၤဆံမံၤဒီးလ့ဂီၤန့ၣ် အါတက့ၢ်န့ၣ်အိၣ်က့ၤဒၣ်ထဲကျးကစၢ်လၢအဆါတၢ်သ့ၣ်တဖၣ်ခီဖျိ ကီခဲဝဲဒၣ်လၢကဝံစိာ်တီဆှၢဝဲဒၣ်တၢ်ဖိတၢ်လံၤအဂီၢ်အဂ့ၢ် လီၢ်ကဝီၤသဝီဖိစံးဝဲဒၣ်န့ၣ်လီၤ. ယွၤသုးကီၣ်ကးပှၤသ့ၣ်တဖၣ်အံၤ လၢကက့ၤထီၣ်ဟံးန့ၢ်ကဒါက့ၤအသုးကလၢၤဖဲသ့ၣ်ဘီဘိသုးကလၢၤဒီး ကမၤဝဲဒၣ်ဟီၣ်ကဝီၤတၢ်ဒိၣ်စိဖဲ ဖလူဆူဂီၤလ့ၤကျဲအဂီၢ် စးထီၣ်ဟဲဆီလီၤအပှၤဖဲ DKBA တၢ်ပၢဟီၣ်ကဝီၤပူၤလၢအပူၤကွံာ် လါအီကူးထီၣ်သီသီလံၤလံၤဘၣ်ဆၣ် ဖဲတလါအံၤလါစဲးပထ့ဘၢၣ်ထီၣ်သီသီန့ၣ် အိၣ်န့ၢ်ဝဲဒၣ်လၢဝဲမံၤထၣ်ဒီးဟဲနုာ်လီၤဝဲဒၣ်ဒီးသုးကျိၤခံဘိ ပှၤကညီနီၣ်ဂံၢ် 500 ဃၣ်ဃၣ် ဟဲဆီလီၤဃုာ်ဝဲဒၣ်ဒီးကျိဖးဒိၣ်ဒ်အမ့ၢ် 81 MM, 74 MM, 120 MM, Army 7 ခဲလၢာ်ကျိဖးဒိၣ်ယဲၢ်ခိၣ်အဃိ သဝီဖိသ့ၣ်တဖၣ်ပျံၤတၢ်ဖုးတၢ်လၢ ကခးနါစိၤတၢ်အဂ့ၢ် လီၢ်ကဝီၤသဝီဖိစံးဝဲဒၣ်န့ၣ်လီၤ. တကီၢ်ခါခဲအံၤ ဖလူဆူဂီၤလ့ၤကျဲမုၢ် ခီဖျိစုကဝဲၤတၢ်ဖ့ၣ်ဆၢအဃိ ယွၤသုးကီၣ်ကးကးပျံၤဝဲဒၣ် တၢ်ဟးထီၣ်ဟးလီၤကျဲအိၣ်ဝဲဒၣ်အသိး DKBA ဒီး လီၢ်ကဝီၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤစ့ၢ်ကီး တ့ၢ်ဂၤဝဲဒၣ်ကျဲအိၣ်ဝဲဒၣ်အဂ့ၢ် ဒီးအဝဲအံၤသုကနၣ်ဝံၤလံနီၤ ဘၣ်ဃးဒီးလၢ Radio Karen အဝဲပာ်ဖျါထီၣ်ဝဲဒၣ်ဘၣ်ဃးဒီးလၢ ပယီၤ သုးအဂၤ 500 လၢစးထီၣ်လၢလ့ဂီၤတုၤလၢစိၤဆံမံၤန့ၣ်နီၤ အဝဲသ့ၣ်ဆီလီၤဝဲဒၣ်အလီၢ်ကျဲ အဝဲသ့ၣ်ဟဲအိၣ်ဖှိၣ်ဝဲဒၣ်ဖဲဖါစတံအသုးဝဲၤလီၢ်ခိၣ်သ့ၣ် ဒီးအဝဲသ့ၣ်တဖၣ်န့ၣ်အဒုဒီး တၢ်တိာ်တၢ်ပညိၣ်ဒု အိၣ်လီၤလၢဟဲက့ၤထီၣ်မၤန့ၢ်သ့ၣ်ဘီဘိ ဒီးတၢ်ဒုးတၢ်ယၤမ့ၢ်ကဲထီၣ်လၢအဝဲသ့ၣ်ဒိၣ်ဒိၣ်မုၢ်မုၢ်တၢ်သံတၢ်ပှၢ်မ့ၢ်အါဒီး အဝဲသ့ၣ်ကခးလီၤကျိဖးဒိၣ်လၢသဝီပူၤ ဘၣ်ဆၣ်ဒီးသဝီဖိလၢ ပဒ့ၣ်ဟးဆှဲးဝဲဒၣ်အသူၣ်အသးသမူ သ သ့ၣ်တဖၣ်န့ၣ် အိၣ်ဝဲဒၣ်ဒီဒူၣ်ဒီဂီၢ်လီၤ. ဒီးပှၤတနီၤကျါန့ၣ်ဒီး အဝဲသ့ၣ်ခီဖျိလၢ ကလဲၤမံဒ်လဲၣ် ကမၤဒ်လဲၣ် အီဒ်လဲၣ်အဃိန့ၣ် အဝဲသ့ၣ်တသ့ၣ်ညါဘၣ်အဃိ တနီၤကျါလဲၤအိၣ်ကဒုဘၣ်ကၠီလၢသီခါဖၠးလီၤ. ဘၣ်ဆၣ်ဒီးနီၤ အဝဲတၢ်ဒုးမ့ၢ်ကဲထီၣ်န့ၣ်ဒီး သီခါဖၠး တၢ်မနုၤဖၠးသရိာ်အီၤန့ၣ်ဒီး ပယီၤသုးမီၤစိရိၤလၢပၢဆူၣ်ပၢစိးတၢ်တဖုန့ၣ် တမ့ၢ်လၢအဝဲသ့ၣ်ဒွးတၢ်ခိၣ်ခံဘၣ်. ဆါလီၤလၢအဝဲသ့ၣ်မ့ၢ်ခးလီၤဘၣ်ကျိဖးဒိၣ် မ့ၢ်ဘၣ်သံပှၤကမျၢၢ်န့ၣ်ဒီး လၢအဝဲသ့ၣ်နီၤ မ့ၢ်တၢ်သူၣ်မံသးမုာ်တၢ်သူၣ်ခုသးခုလီၤ. ဒီးအဃိန့ၣ် အဝဲတမ့ၢ်တၢ်ကစီၣ်လၢအမုာ်ဘၣ်. ဒီးသုကနၣ်ဝံၤလံစ့ၢ်ကီး ဒီးသုကဟ့ၣ်ထီၣ်သုတၢ်ပဲာ်ထံနီၤဖး ဘၣ်ဃးဒီးလၢဖါစတံ ဒီးအဝဲအတၢ်ဖံးတၢ်မၤအဃိန့ၣ်ဒီး တၢ်သူၣ်ဘၣ်ဖှီၣ်သးဘၣ်ဖှီၣ် တၢ်သူၣ်တမုာ်သးတမုာ် တၢ်သူၣ်လီၤဘှံးသးလီၤဘှါသ့ၣ်တဖၣ်န့ၣ် ဟဲအိၣ်တုၤအိၣ်ဝဲဒၣ်ကမျၢၢ်လၢအိၣ်ဘူးဝဲဒၣ်ဒီးလ့ဂီၤဒီး social media သ့ၣ်တဖၣ်န့ၣ်လီၤ. ဒီးအဝဲအံၤတၢ်ကစီၣ်န့ၣ်ဒီးတမ့ၢ်လၢ ပဟးတဲနၢ်စိၤ ဒီးပဟးဃုဒ့ဃုမါ ဒီးပဟးပဲာ်အၢပဲာ်သီပှၤတမ့ၢ်ဘၣ်. ဒီးဒ်တၢ်ကစီၣ် KIC ပာ်ဖျါ Radio Karen လၢမ့ၢ်ဝဲဒၣ် KIC အဝဲသ့ၣ်ပာ်ဖျါထီၣ်ဝဲဒၣ်အသိး, ဒီးပအဲၣ်ဒိးဒုးနၢ်ဟူစ့ၢ်ကီး ပဒီပုၢ်ဝဲၢ်မိၢ်ပၢ် လၢပှၤဒိကနၣ်တၢ်ဖိခဲလၢာ်သ့ၣ်တဖၣ် ဒ်သိးအဝဲသ့ၣ်ကသ့ၣ်ညါထွဲ ဘၣ်ဃးဒီးလၢ အဝဲ ဖါစတံအတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. ဒီးအဝဲအံၤ တၢ်ကစီၣ်တနံၤညါန့ၣ်ဒီးကမ့ၢ်ဒၣ်ပှဲၤလီၤ. ဒီးသုကနၣ်မ့ၢ်ဝံၤဒီးတဘၣ်သးပ့ၤနီၣ်သးစၢ်တဂ့ၤနီၤ, ဒီးဟ့ၣ်ခီဒုးကနၣ်စ့ၢ်ကီးပှၤလၢသုခိၣ်သုဃၢၤ ဒ်သိးဒီးအဝဲသ့ၣ်ကသ့ၣ်ညါထွဲ ဒီးအဝဲသ့ၣ် ကအိၣ်ကတဲာ်ကတီၤသးလၢကဘၣ်ဃ့ၢ်ပူၤဖျဲးက့ၤသးသမူ လၢပယီၤအတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. ဒီးအဝဲသုကနၣ်မ့ၢ်ဝံၤဒီးကွဲးလီၤသု comment ဟ့ၣ်ထီၣ်သုတၢ်ထံၣ်ဒီးသုတၢ်ပဲာ်ထံနီၤဖးသ့ၣ်တဖၣ် ဘၣ်ဃးဒီးလၢ ဖါစတံဆှၢဝဲဒၣ် ခီဖျိလၢအဝဲဆှၢထီၣ်ဝဲဒၣ်ပယီၤဂၤ 500 လၢတၢ်လီၢ်တၢ်ကျဲအဃိန့ၣ် ကမျၢၢ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ်, ဒီးသုကကွဲးလီၤဒီးသုကဟ့ၣ်ကူၣ်ဖး ဘၣ်ဃးဒီးလၢအဝဲတၢ်ကစီၣ်ဝဲအံၤအဖီခိၣ် ဒီးတၢ်လၢဖါစတံတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနၢၤကဲပူၤဒုၣ်ပူၤဒါ, သုကပှဲၤဒီးတၢ်ဆိၣ်ကျၢၤတၢ်ဂံၢ်တၢ်ဘါ လီၢ်ခံကတၢၢ်န့ၣ်နီၤ. ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.